ပှၤကလုာ်ကညီဖိလၢဟီၣ်ခိၣ်ချၢဒီတဘ့ၣ်ညါ အဆိဆၢဂ့ၤဆၢဝါဘၣ်ယဲသုကိးဂၤလၢ မ်သုကဘၣ်အမုာ်ထီဘိန့ၣ်တက့ၢ်. တၢ်ကစီၣ်လၢသုကဒိကနၣ်အီၤခဲအံၤမ့ၢ်ဝဲ မုၢ်တြီၢ် news တၢ်ကစီၣ်န့ၣ်လီၤ. ဝံသးစူၤအိၣ်ခိးဒိကနၣ်သကိးကိးဂၤဒဲးန့ၣ်တက့ၢ်. တနံၤအံၤတၢ်ကစီၣ်လၢပကပာ်ဖျါထီၣ်မ့ၢ်ဝဲဒၣ် ပယီၤမီၤစိရိၤအကဘီဒုးသုးဟးဆှၢတၢ်, ပယီၤမီၤစိရိၤသုးခးသံဝဲသဝီဖိခံဂၤဒီးတၢ်ဒုးအကစီၣ်သ့ၣ်တဖၣ်. တနံၤအံၤ မုၢ်တြီၢ်တၢ်ကစီၣ် လါယူၤထီၣ် 4 သီ 2021 နံၣ်အနံၤ, ပသ့ၣ်ညါဘၣ်ဖဲလါယူၤထီၣ် 3 သီ 2021 နံၣ်အနံၤ ဟါခီလီၤ 3 နၣ်ရံၣ် 18 မံးနံးအဆၢကတီၢ် ပယီၤသုးအကဘီဒုးသုးဟဲဆှၢတၢ်ဖဲမုၢ်တြီၢ်ကီၢ်ရ့ၣ်အပူၤတဘ့ၣ်, မၤကဒီးဖဲ 8 နၣ်ရံၣ် 27 မံးနံးအဆၢကတီၢ် ပယီၤမီၤစိရိၤသုးအကဘီဒုးသုးဟဲဆှၢကဒီးတၢ်ခံဘ့ၣ်, ဒီးပသ့ၣ်ညါလၢ ဟးမၤပျံၤမၤဖုးဝဲဒၣ်ထံဖိကီၢ်ဖိကမျၢၢ်လၢ တၢ်လီၢ်အါပူၤအါတီၤလၢကီၢ်ရ့ၣ်အါဘ့ၣ်, ဒ်အမ့ၢ်ဝဲဒၣ်မုၢ်တြီၢ်ကီၢ်ရ့ၣ်ဟီၣ်ကဝီၤပူၤ, ဖးအါကီၢ်ရ့ၣ်ဟီၣ်ကဝီၤပူၤ, ချၢၣ်လွံၢ်တူၢ်ကီၢ်ရ့ၣ်ဟီၣ်ကဝီၤပူၤ, တီအူကီၢ်ရ့ၣ်ဟီၣ်ကဝီၤပူၤ ဒီးကရံၣ်နံၣ်ကီၢ်စဲၣ်တကပၤစ့ၢ်ကီး ဟဲဆှၢကဒီးတၢ်ခံဘ့ၣ်န့ၣ်လီၤ. ဒ်န့ၣ်အသိးဖဲလါယူၤထီၣ် 4 သီ 2021 နံၣ်အနံၤ ဟါခီလီၤ 5 နၣ်ရံၣ် 27 မံးနံးအဆၢကတီၢ် ပယီၤသုးကဘီယူၤဟဲဆှၢကဒီးတၢ်ဖဲမုၢ်တြီၢ်ကီၢ်ရ့ၣ်ဟီၣ်ကဝီၤပူၤတဘျီန့ၣ်လီၤ. ပသ့ၣ်ညါဘၣ်ကဒီးဖဲလါယူၤထီၣ် 4 သီ 2021 နံၣ်အနံၤ ပယီၤသုးမီၤစိရိၤတဖၣ် လဲၤဆှၢအါထီၣ်အသုးနီၣ်ဂံၢ်လၢ ကရံၣ်နံၣ်ကီၢ်စဲၣ်တကပၤ သုးနီၣ်ဂံၢ်ခဲလၢာ်ကအိၣ်ဝဲဒၣ် 100 ဃၣ်ဃၣ်န့ၣ်လီၤ. ပယီၤသုးဟူးဂဲၤအါထီၣ်ဝဲဒၣ်လၢကရံၣ်နံၣ်ကီၢ်စဲၣ်တကပၤ ဒ်အမ့ၢ်တၢ်ခးလီၤဝဲဒၣ်ကျိဖးဒိၣ်အါအါဂီၢ်ဂီၢ်လၢလွဲၢ်ကီၢ်တကပၤ, ဒီးဒွဲၣ်အူကွံာ်ဝဲဒၣ်ယဲၢ်မံၤလးအသဝီအဂ့ၢ်န့ၣ် လီၢ်ကဝီၤတၢ်ကစီၣ်ပာ်ဖျါထီၣ်ဝဲဒၣ်ဒ်န့ၣ်လီၤ. မၤကဒီးတနံၤဃီအတီၢ်ပူၤ ဖဲလွဲၢ်ကီၢ်မဲလိသဝီအပူၤ ပယီၤသုးခးလီၤကျိဖးဒိၣ်အါအါဂီၢ်ဂီၢ်ဒီး ဘၣ်သံဝဲဒၣ်သဝီဖိခံဂၤအဂ့ၢ်န့ၣ် လီၢ်ကဝီၤတၢ်ကစီၣ်ပာ်ဖျါထီၣ်ဝဲဒ်န့ၣ်လီၤ. ခီဖျိလၢပယီၤသုးတဖၣ် ခးတပျုာ်တပျီၤတၢ်အဃိ ထံဖိကီၢ်ဖိတဖၣ် ဘၣ်ဃ့ၢ်ထီၣ်ကွံာ်ဝဲဒၣ်ဆူ လီၢ်အဂၤလၢအပူၤဖျဲးဒီး တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အလီၢ်န့ၣ်လီၤ. ဒ်န့ၣ်အသိးဖဲလါမ့ၤထီၣ် 3 သီ 2021 နံၣ်အနံၤ ဂီၤခီ 8 နၣ်ရံၣ်အဆၢကတီၢ် သုးက့ 5 သုးရ့ၣ် 102 အပှၤနုာ်လီၤခးဝဲဒၣ်ပယီၤသုးဖဲဒွဲၣ်လိကီၢ်ဆၣ် မးထီကရူၢ် နီၣ်ဃ့ခံတဘျီ ပယီၤသုးအသိလ့ၣ်ဟးဂီၤဝဲဒၣ်တခိၣ်န့ၣ်လီၤ. မၤကဒီးဖဲ 9 နၣ်ရံၣ် 38 မံးနံးအဆၢကတီၢ် တၢ်ဒုးကဲထီၣ်ကဒီးဝဲဒၣ်တဘျီဖဲ မံၤနံၤကိဒီး တကတီၢ်ဃီဖဲ 9 နၣ်ရံၣ် 59 မံးနံးအဆၢကတီၢ် တၢ်ဒုးကဲထီၣ်ကဒီးဝဲတဘျီ ပယီၤသုးအသိလ့ၣ်အူထီၣ်ဝဲကဒီးတခိၣ်န့ၣ်လီၤ. လၢတနံၤဃီအတီၢ်ပူၤ တၢ်ဒုးကဲထီၣ်ခဲလၢာ်အိၣ်ဝဲဒၣ်သၢဘျီ ဒီးလၢပယီၤသုးတကပၤ သံဝဲဒၣ်လွံၢ်ဂၤ ဒီး တၢ်ဘၣ်ဒိဘၣ်ထံးတခီတၢ်တသ့ၣ်ညါအီၤဒံးဘၣ်န့ၣ်လီၤ. ပယီၤသုးသံဝဲဒၣ်လွံၢ်ဂၤအကျါ မ့ၢ်ဝဲဒၣ်သုးရ့ၣ်ခိၣ်တဂၤ, သုးခိၣ်လၢကဘၣ်ထီထီၣ်အလီၢ်အလၤလၢသုးရ့ၣ်ခိၣ်တဂၤ, ဒီးသုးဖိခံဂၤန့ၣ် လီၢ်ကဝီၤတၢ်ကစီၣ်ပာ်ဖျါထီၣ်ဝဲဒၣ်ဒ်န့ၣ်လီၤ. တၢ်ကစီၣ်လၢပဒိးန့ၢ်အီၤတနံၤညါအံၤ မ့ၢ်ဒၣ်ပှဲၤအံၤလီၤ. ပဃ့ကညးဘၣ်လၢပှၤဒိကနၣ်တၢ်ဖိကိးဂၤဒဲး ကဟ့ၣ်ဂံၢ်ဘါဘၣ်ပမုၢ်တြီၢ်တၢ်ကစီၣ်အံၤန့ၣ်တက့ၢ်. ပမ့ၢ်ဒိးန့ၢ်ကဒီးတၢ်ကစီၣ်လၢအသီဒီး ပကရၤလီၤဒုးနၢ်ဟူကဒီးပှၤဒိကနၣ်တၢ်ဖိလၢခံတပတီၢ်န့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤဒဲးဘၣ်အမုာ်ထီဘိန့ၣ်တက့ၢ်. တၢ်ဘျုး.